ယဆၢဂ့ၤဆၢဝါ ယပှၤကလုာ်ကညီဖိ ကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ်တက့ၢ်. အဝဲမ့ၢ်ဒၣ် ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးလၢတနံၤမုၢ်ညါအံၤန့ၣ် ယအဲၣ်ဒိးဟ့ၣ်ထီၣ်ယဲ ယနီၢ်ကစၢ်ဒၣ်ယဲတဂၤ တၢ်ထံၣ်တၢ်ဆိကမိၣ် တၢ်တဲန့ၣ်လီၤ. ဒီးယတၢ်တဲအဝဲအံၤန့ၣ် ကမၤဘၣ်ဒိဆါယပှၤကလုာ်ခိၣ်နၢ်ကအိၣ်, ဒီးကဟ့ၣ်အီၤလၢ တၢ်သူၣ်တမံသးတမံၤ, ကဟ့ၣ်အီၤလၢ တၢ်စံးလီၤစၢ်လီၤန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်ဆိကတၢၢ်န့ၣ် ယဃ့ဝံသးစူၤဆိ ယခိၣ်ယုၢ်နၢ်လၢယတၢ်တဲအဝဲအံၤ မ့ၢ်ဒၣ်ယနီၢ်ကစၢ်ဒၣ်ယဲတဂၤ ယဟ့ၣ်ထီၣ်ယတၢ်ထံၣ်လၢဆၢကတီၢ်ဒီးနၣ်ရံၣ်အဝဲအံၤန့ၣ်လီၤ. တၢ်လၢယကတဲအခိၣ်တီန့ၣ်မ့ၢ်ဒၣ် ပယီၤမီၤစိရိၤထီၣ်ဟံးန့ၢ်ဝဲဒၣ် ထံကီၢ်တၢ်စိတၢ်ကမီၤအဝဲအံၤန့ၣ် မ့ၢ်ဝဲဒၣ်တၢ်ခွဲးအဂ့ၤယာ်ဘၣ်လၢပဝဲဒၣ်ကညီဖိတကလုာ်အဂီၢ်စ့ၢ်ကီးန့ၣ်လီၤ. ပယီၤမ့ၢ်တထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤန့ၣ် ပယီၤန့ၣ် မ့ၢ်လဲၤဘၣ်ဖုးလၢ NCA အကျဲ ကဘှၢကဘှၢကဘှၢဒီး ပဝဲဒၣ်ကညီဖိန့ၣ် ဘၣ်သ့ၣ်သ့ၣ်လၢ ပတၢ်ဂဲၤထံဂဲၤကီၢ်န့ၣ် အပတီၢ်ကဖုၣ်လီၤကဖုၣ်လီၤဝဲဒၣ်, ဒီးလၢခံကတၢၢ်န့ၣ် ပတၢ်လီၢ်တၢ်ကျဲန့ၣ် ကကဲထီၣ်က့ၤဝဲဒၣ်ပယီၤအတၢ်လီၢ်တၢ်ကျဲန့ၣ် ပသမၢတသ့ဘၣ်န့ၣ်လီၤ. ဘၣ်ဆၣ်ဒီးမ့ၢ်လၢပယီၤမီၤစိရိၤထီၣ်ဟံးန့ၢ်ဝဲဒၣ် ထံကီၢ်တၢ်စိတၢ်ကမီၤအဝဲအံၤအဃိသတးဒီး ပှၤအါဒံအါဂၤကလုာ်ဒူၣ်အါဖု တတူၢ်လိာ်ဘၣ်ထီဒါအီၤအဃိသတးဒီး တုၤဒၣ်လဲာ်လၢတၢ်စုကဝဲၤ တၢ်ပၢၢ်ဆၢဘၣ်စးထီၣ်ကဒီးအသးအသီတဘျီန့ၣ်လီၤ. ခီဖျိလၢစုကဝဲၤတၢ်ပၢၢ်ဆၢစးထီၣ်ကဒီးအသးအသီတဘျီအံၤန့ၣ် ကလုာ်ဒူၣ်အါဖုတုၤသကိးဝဲဒၣ်ပယီၤလၢတၢ်ဆၢကတီၢ်တကတီၢ်ဃီအဃိသတးန့ၣ် ပယီၤန့ၣ် ကထုးပြံထုးပြါအသုးမုၢ်သံၣ်ဘိ ဒီးကဆှၢထီၣ်ဝဲဒၣ်လၢတၢ်လီၢ်တလိၣ်ဃီအပူၤန့ၣ် ဆှၢထီၣ်ဝဲ တန့ၢ်တသ့တညီန့ၣ် ပထံၣ်ဒီးပသ့ၣ်ညါဘၣ်န့ၣ်လီၤ. ဒီးလၢပယီၤမ့ၢ်တထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤဘၣ်န့ၣ် လၢပဝဲဒၣ်ကညီကီၢ်စဲၣ်ဟီၣ်ကဝီၤပူၤန့ၣ် ပမ့ၢ်ခးဘၣ်ဖုးပယီၤ ထဲတဒူၣ်ဧိၤန့ၣ် ပယီၤန့ၣ် ကထုးလီၤအသုးမုၢ်သံၣ်ဘိလၢအအိၣ်လၢကီၢ်စဲၣ်အဂၤဒီး အဝဲကဆှၢဖှိၣ်ဝဲဒၣ်လၢပကညီကီၢ်စဲၣ်အပူၤန့ၣ်လီၤ. ဒီးတုၤမ့ၢ်လၢအဝဲမ့ၢ်ဆှၢဖှိၣ်ဝဲဒၣ်လၢပကညီကီၢ်စဲၣ်အပူၤန့ၣ် တၢ်ဝဲန့ၣ် ကဲဝဲဒၣ်တၢ်ဂံၢ်ဆူၣ်ဘါဆူၣ်လၢပယီၤမီၤစိရိၤအဂီၢ်, ဒီးလၢပဝဲဒၣ်ကညီပဖီၣ်တၢ်စုကဝဲၤမ့ၢ်ဂ့ၤ ပထီဒါအီၤမ့ၢ်ဂ့ၤန့ၣ် ကမ့ၢ်စ့ၢ်ကီးတၢ်ဂံၢ်စၢ်ဘါစၢ်တခါလၢပဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢကလုာ်ဒူၣ်အါဖုဆီၣ်သနံးအီၤထီဒါအီၤခးအီၤအဃိသတးဒီး အဝဲကထုးလီၤအသုးဒီးကဆှၢထီၣ်အသုး ခဲလၢာ်ခဲဆ့လၢပကညီဟီၣ်ကဝီၤပူၤန့ၣ် ထုးဝဲတန့ၢ်ထုးဝဲတသ့ဘၣ်. ဒီးခီဖျိလၢထုးဝဲတန့ၢ်ထုးဝဲတသ့ဘၣ်အဃိသတးဒီး ပကညီသုးမုၢ်ဒိၣ်လၢအဂဲၤဆၢထၢၣ် ပၢၢ်ဆၢတၢ်လၢမုၢ်မဆါတနံၤအံၤန့ၣ် ပၢၢ်ဆၢအီၤန့ၣ် တသ့ဖဲအသ့န့ၣ် ပနၢ်ဟူဘၣ်ဒီးပထံၣ်သ့ၣ်ညါန့ၣ် မ့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်ဖးဒိၣ်ဖးဒိၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ယတဲယဲဒၣ်လၢ ပယီၤမီၤစိရိၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤန့ၣ် မ့ၢ်ဝဲဒၣ် တၢ်ခွဲးတၢ်ယာ်ဂ့ၤလၢပဝဲဒၣ်ကညီဖိအဂီၢ်န့ၣ်လီၤ. ဒီးလၢပယီၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤန့ၣ် ပမ့ၢ်ဘၣ်ကွၢ်က့ၤန့ၣ် လၢ ပကညီသုးမုၢ်ဒိၣ်မ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤ, ဒီးထံဖိကီၢ်ဖိမ့ၢ်ဂ့ၤန့ၣ် အတၢ်ထံၣ်ကလဲၤထီၣ်ကအါထီၣ်, ဒီးတၢ်အဲၣ်ပှၤကလုာ်န့ၣ် ကအါထီၣ်, ဒီးပခိၣ်ပနၢ်လၢအမၤထံရူၢ်ကီၢ်သဲးလၢအမ့ၢ်အတီသ့ၣ်တဖၣ်န့ၣ် တၢ်ထံၣ်ကထီထီၣ်ဘၣ်ဃးဒီးပယီၤမီၤစိရိၤအတၢ်ပာ်သူၣ်ပာ်သးအဝဲအံၤန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤလၢအပူၤကွံာ်န့ၣ် တချုးလၢပယီၤမီၤစိရိၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤဘၣ်န့ၣ် ပဝဲဒၣ်ကညီဖိန့ၣ် ပအိၣ်လီၤမုၢ်လီၤဖးအါဖုအါကရၢ ဘၣ်ဃးဒီးပဖီၣ်တၢ်စုကဝဲၤန့ၣ် ပအိၣ်ဝဲဒၣ်တဘျုးဒူၣ်တဘျုးထၢ ဘၣ်ဆၣ်ဒီးပတဒူၣ်ဒီးတဒူၣ်န့ၣ် ပဆိးကါဒၣ်ပဝဲဒၣ်ကညီဒီကလုာ်နီၣ်တယၢ်, ဒီးပတဲဒၣ်လၢပမၤတၢ်လၢပပှၤကလုာ်အဂီၢ်, ဒီးပဟံးဃာ်ဒၣ်ပကီၢ်ခိၣ်စီၤဘးအူကၠံအတၢ်ကတိၤ, ဒီးပကလဲၤကျဲဒံးပကီၢ်ခိၣ်စီၤဘးအူကၠံအတၢ်နဲၣ်ကျဲ အိၣ်ဝဲဒၣ်အသိးန့ၣ် ပဝဲဒၣ်ခိၣ်နၢ် ဒီးပဒိးပပှၢ်အါဒံအါဂၤတဲတ့ၢ်ဝဲန့ၣ် ပနၢ်ဟူဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢအပူၤကွံာ်တယံာ်ဒံးဘၣ်န့ၣ် ပကညီဒီကလုာ်မၤဝဲဒၣ်ကညီတၢ်ပၢၢ်ဆၢ ဖဲပသုးက့နွံဟီၣ်ကဝီၤပူၤ လၢတၢ်ပၢၢ်ဆၢအမုၢ်နံၤန့ၣ် မ့ၢ်တၢ်ပၢၢ်ဆၢအမုၢ်နံၤလၢမၤဝဲဒၣ် ဒိၣ်ဒိၣ်မုၢ်မုၢ်လီၤဘီလီၤမုၢ်န့ၣ် ပစံးဝဲဒၣ်သ့ဝဲဒၣ်န့ၣ်လီၤ. ဒီးဖဲတၢ်ပၢၢ်ဆၢအမုၢ်နံၤအဝဲန့ၣ်န့ၣ် ကညီဖီၣ်တၢ်စုကဝဲၤကိးဖုဒဲး ဟဲထီၣ်မၤလၤကပီၤဝဲဒၣ်ကညီတၢ်ပၢၢ်ဆၢန့ၣ် ပထံၣ်ဒီးပသ့ၣ်ညါဘၣ်လီၤ. ဖဲန့ၣ်န့ၣ် ပထံၣ်ဘၣ်လီၤ. BGF အသုးဒီးဟဲက့ၤ, DKBA အသုးဒီးဟဲက့ၤ, PC အသုးဒီးဟဲက့ၤ, လၢအဟဲထီၣ်မၤလၤကပီၤဝဲဒၣ်တၢ်ပၢၢ်ဆၢအမုၢ်နံၤအဝဲန့ၣ်န့ၣ် ကူထီၣ်သိးထီၣ်ဝဲဒၣ်ကညီ ဒီကလုာ် လၢအမ့ၢ်ဝဲဒၣ်ပ KNLA တၢ်ထူၣ်ဖျဲးသုးမုၢ်ဒိၣ် အ uniform အဘဲတစ့ခဲလၢာ်အဃိသတးဒီး ပကွၢ်န့ၣ်ဖျါလီၤကဟုကညီၢ် ဖျါလီၤယူးယီၣ်ပာ်ကဲ ဖျါလီၤသညူးသပှၢ်လၢပဝဲဒၣ် ထံဖိကီၢ်ဖိလၢအအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ အဝဲသ့ၣ်တဖၣ်ကွၢ်ဝဲန့ၣ် ကဲဝဲဒၣ်တၢ်သူၣ်မံသးမံဖးဒိၣ်ဖးဒိၣ်န့ၣ်လီၤ. ဒီးပထံဖိကီၢ်ဖိလၢအအိၣ်လၢတၢ်လီၢ်ယံၤသ့ၣ်တဖၣ်န့ၣ် ပထံၣ်ဘၣ်လၢပသုးမုၢ်သံၣ်ဘိလၢအလီၤမုၢ်လီၤဖးသ့ၣ်တဖၣ်န့ၣ် ဟဲထီၣ်မၤလၤကပီၤဝဲဒၣ် ကညီတၢ်ပၢၢ်ဆၢလၢတနံၤမုၢ်အဝဲန့ၣ်န့ၣ် ပှၤအါဒံအါဂၤကထံၣ်ဝဲလီၤ. ခိၣ်နၢ်အါဒံအါဂၤကဆိကမိၣ်ဝဲ, ဒီးသရူးသရၣ်, ဒီးထံဖိကီၢ်ဖိအါဂၤကဆိကမိၣ်ဝဲလီၤ. မုၢ်တနံၤန့ၣ် ပကညီသုးမုၢ်ဒိၣ်လၢအလီၤမုၢ်လီၤဖးန့ၣ် ကအိၣ်က့ၤတဖုဃီန့ၣ် အဝဲမုၢ်လၢ်ဝဲဒီးထံၣ်ဝဲဒီး နာ်စ့ၢ်ကီးဝဲဒၣ်လၢတၢ်ဝဲန့ၣ် ကကဲထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဘၣ်ဆၣ်ဒီးဖဲတၢ်ဟဲထီၣ်ဝဲန့ၣ် ခိၣ်နၢ်အါဒံအါဂၤန့ၣ် ဘၣ်တၢ် interview အိၣ်ဝဲဒၣ် စှၤဒံစှၤဂၤလီၤ. ဒီးတနီၤန့ၣ် တဲဝဲသးကမၤတၢ်လၢပှၤကလုာ်အဂီၢ် ဒီးသးကလဲၤကျဲဒ်ကီၢ်ခိၣ်စီၤဘးအူကၠံ အတၢ်ကတိၤအတၢ်နဲၣ်ကျဲအသိးလီၤ. ဒီးတနီၤန့ၣ် စံးစ့ၢ်ကီးဝဲဒၣ်လၢတၢ်မ့ၢ်မၤမၤဆါဘၣ်ဖုးကညီဖိန့ၣ် မ့ၢ်တၢ်မၤဆါပှၤစ့ၢ်ကီးအဃိ ပကထီဒါသုးမီၤစိရိၤသပှၢ်ကတၢၢ်န့ၣ်လီၤ. ဘၣ်ဆၣ်ဒီးပမ့ၢ်ဆိကမိၣ်က့ၤလၢခါခဲအံၤန့ၣ် တၢ်သ့ၣ်တဖၣ်န့ၣ် တၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကတိၤလၢနိးဖံးလီၤ. တမ့ၢ်တၢ်ကတိၤလၢသူၣ်ကံၢ်သးလဲလၢတၢ်ကတိၤလၢအအဲၣ်အပှၤကလုာ်နီၢ်နီၢ်ဘၣ်နီၤ. ဘၣ်မနုၤအဃိလဲၣ် ခဲကနံၣ်န့ၣ် ပမ့ၢ်ကွၢ်က့ၤန့ၣ် ပယီၤထီၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤဖဲ 2021 လါ January ထီၣ်အဆၢကတီၢ်န့ၣ် ပယီၤထီၣ်ဟံးန့ၢ်ဝဲဒၣ် တသီဝံၤတသီ လဲၤလၢတနွံဝံၤတနွံ တနွံဝံၤတနွံဝံၤဒီးတလါတလါတလါန့ၣ် ပတဲလၢဖုန့ၣ် လဲၤလၢအနံၣ်လံ. ဒီးလဲၤလၢအနံၣ်အဃိသတးဒီး ပှၤပၢၢ်ဆၢတၢ်ဖိ အါဒူၣ် ကလုာ်ဒူၣ်အါဒူၣ်ပၢၢ်ဆၢထီဒါအီၤဒုးအီၤလီၤ. ဖဲန့ၣ်န့ၣ်အဆၢကတီၢ်န့ၣ် ပဝဲဒၣ်ပသုးမုၢ်ဒိၣ်သ့ၣ်တဖၣ်န့ၣ် ဂဲၤဆၢထၢၣ်ပၢၢ်ဆၢဒုးစ့ၢ်ကီးန့ၣ်လီၤ. ဒီးဖဲပသုးမုၢ်ဒိၣ်ဂဲၤဆၢထၢၣ် ပၢၢ်ဆၢထီဒါအီၤအဆၢကတီၢ်န့ၣ် ပသုးခိၣ်ကျၢၢ်ခံလၢအမ့ၢ်ဝဲဒၣ် ပဖုဘီကၠီၣ်န့ၣ် အဝဲထုးထီၣ်လံာ်န့ၣ် ပှၤအါဒံအါဂၤနၢ်ဟူဒီးဖးဘၣ်ဝဲကအိၣ်ဝဲဒၣ်န့ၣ်လီၤ. စံးဝဲဒၣ်လၢကညီဖီၣ်တၢ်စုကဝဲၤလၢအလီၤမုၢ်လီၤဖးသ့ၣ်တဖၣ်အံၤန့ၣ် ဆၢကတီၢ်ဘၣ်လၢပကဘၣ်ပာ်ဖှိၣ်ထီၣ်ပသး မၤသကိး ဒုးလီၤပှီၢ်သကိးသုးမီၤစိရိၤတဒူၣ်အံၤန့ၣ် မ့ၢ်တၢ်ဆၢကတီၢ်လၢအဘၣ်ဝဲဒၣ်လၢကညီဖိအဂီၢ်လံန့ၣ်လီၤ. အဝဲစံးဝဲဒၣ်လၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ်လီၤ. ဘၣ်ဆၣ်ဒီးတၢ်ဆၢကတီၢ်လဲၤအသးယံာ်ထီၣ်ယံာ်ထီၣ်န့ၣ် ပကညီသုးမုၢ်ဒိၣ်တၢ်ကရၢကရိလၢအလီၤဖးပှၤဖီၣ်စုကဝဲၤ တဖုဒီးတဖုန့ၣ် စံးလီၤသးလၢသးအဲၣ်ဝဲဒၣ်သးပှၤကလုာ်, သးမၤတၢ်လၢသးပှၤကလုာ်အဂီၢ်, ဘၣ်ဆၣ်ဒီးတုၤလၢမုၢ်မဆါတနံၤအဝဲအံၤန့ၣ် တၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကတိၤလၢကလံၤကျါလီၤ. အဝဲသ့ၣ်တဖုဒီးတဖုန့ၣ် တဂဲၤဆၢထၢၣ်ထီဒါဒီး ပာ်ဖှိၣ်မၤသကိးတၢ်ဒီး ပကညီသုးမုၢ်ဒိၣ်ဒီး ဒုးလီၤပှီၢ်ကွံာ်သုးမီၤစိရိၤန့ၣ် အဝဲသ့ၣ်န့ၣ် တဂဲၤဆၢထၢၣ်ဒံးဘၣ်, ဒီးမ့ၢ်အဝဲသ့ၣ်န့ၣ် ကဂဲၤဆၢထၢၣ်ဝဲဒၣ်အခါဖဲလဲၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ ပကညီလၢအလီၤမုၢ်လီၤဖး, သုးတဖုတဖုလၢအလီၤမုၢ်လီၤဖးလၢအမ့ၢ် DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, အဝဲသ့ၣ်န့ၣ်မ့ၢ်ဒၣ်ပှၤကညီလီၤ. ဒီးအဝဲဂဲၤဆၢထၢၣ်ဝဲဒၣ်တဖုတဖုလၢအလီၤဒၣ်ဝဲ, ဖီၣ်တၢ်စုကဝဲၤလၢအလီၤဒၣ်ဝဲအံၤန့ၣ် ပမ့ၢ်ဘၣ်ကွၢ်က့ၤလၢအဝဲသ့ၣ် တဖုဒီးတဖုအတၢ်တီခိၣ်ရိၣ်မဲလၢလီၢ်ကဝီၤ တကဝီၤတကဝီၤလၢအဝဲဟံးဃာ်ဝဲနံၤ ဒီးပၢဝဲနံၤန့ၣ် တၢ်ကဲဘျုးကဲဖှိၣ်အိၣ်ကစီဒီလၢအပှၤကလုာ် ဖဲအပၢဝဲနံၤတပၤ, ဒီးတၢ်လဲၤထီၣ်လဲၤထီန့ၣ် ကအိၣ်ဖဲအဝဲသ့ၣ်အဒိၣ်အထၢ အပှၤတဝၢ ဒီးအတၢ်ကရၢကရိအပူၤန့ၣ် အတၢ်ကဲဘျုးကဲဖှိၣ်န့ၣ် အိၣ်ဝဲဒၣ်သပှၢ်ကတၢၢ်န့ၣ် ယစံးဝဲဒၣ်ဘူးလီၤ. ဘၣ်ဆၣ်ဒီးပမ့ၢ်ဘၣ်ကွၢ်က့ၤလၢ တၢ်ကဲဘျုးကဲဖှိၣ်လၢပပှၤဒီတကလုာ်အဂီၢ်န့ၣ် အဝဲသ့ၣ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်. ဘၣ်မနုၤဃိလၢတၢ်ကဲဘျုးကဲဖှိၣ်တအိၣ်န့ၣ် အဝဲန့ၣ် ဆၢထၢၣ်ဒၣ်လၢ ပှၤတဒူၣ်တထၢ ပှၤတၢ်ကရၢကရိတဖုအတၢ်ဘၣ်ဘျုးဘၣ်ဖှိၣ်လီၤ. အဝဲတမၤသကိးတၢ်ဒီးပ KNU ကညီဒီကလုာ်စၢဖှိၣ်ကရၢဘၣ်. အဝဲမ့ၢ်ဟဲက့ၤမၤသကိးတၢ်ဒီးပဝဲကညီဒီကလုာ်စၢဖှိၣ်ကရၢန့ၣ် ပဂံၢ်ပဘါကဆူၣ်ထီၣ်ဒီး ပတၢ်လဲၤကျဲန့ၣ် ကတုၤဝဲဒၣ်လၢပတၢ်မလၤဖီတၢၣ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်န့ၣ် မၤတၢ်လၢဟီၣ်ကဝီၤတၢ်ကဲဘျုးကဲဖှိၣ်တလိၣ်တထၢအဃိသတးန့ၣ် တၢ်ဘၣ်ဘျုးလၢအနီၢ်ကစၢ် ဒီးပှၤတဒူၣ်တထၢအဂီၢ်လီၤ. တၢ်တဘၣ်ဘျုးလၢပဝဲဒၣ်ကညီဖိဒီတကလုာ်အတၢ်မိၣ်န့ၢ်သးလီအဂီၢ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်န့ၣ်လီၤ. အဒိၣ်အါန့ၣ် ကရၢအဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီး ကရၢတခါလၢ အဝဲ ဘိးကးကွံာ်ဝဲဒၣ် ပပှၤသူၣ်ဘီၣ်သးစၢ်လၢခံတစိၤအတၢ်ဂဲၤလိာ်, ပပှၤသူၣ်ဘီၣ်သးစၢ်လၢခံတစိၤအတၢ်မုၢ်လၢ်ဖီတၢၣ်လၢ ကတုၤဆူထံသဘျ့ကီၢ်သဘျ့န့ၣ်လီၤ. ခီဖျိသးလၢအဝဲသ့ၣ်မ့ၢ်ဟဲက့ၤမၤသကိးသး တုၤလီၤတီၤလီၤ ဒီးပပှၤကလုာ်ကညီဖိ ပာ်လီၤကွံာ် တၢ်ကရၢကရိသ့ၣ်တဖၣ်န့ၣ် အမံၤအသၣ်ညိကွံာ်အီၤဒီးဟဲက့ၤဒီး မၤသကိးသးအံၤဒီးပ KNLA သုးမုၢ်ဒိၣ်န့ၣ် တၢ်ဝဲန့ၣ်ကကဲထီၣ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်ဖးဒိၣ်ဖးဒိၣ်လီၤ. ဘၣ်ဆၣ်ဒီးအဝဲသ့ၣ်န့ၣ် တဟဲက့ၤမၤသကိးတၢ်ဘၣ်, မၤဒၣ်လၢ အဝဲသ့ၣ်တဒူၣ်တထၢတၢ်ကရၢကရိ တဖုတဖု လၢဟီၣ်ကဝီၤလၢအထံသ့အနံၣ်ဒီးမၤဒၣ် အနီၢ်ကစၢ် တၢ်ကဲဘျုးကဲဖှိၣ်အဃိသတးန့ၣ် တၢ်ဝဲန့ၣ်န့ၣ် ကဲဘျုးဒၣ်လၢအဝဲသ့ၣ်အဂီၢ်လီၤ. လၢပှၤဒီတကလုာ်အဂီၢ်န့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်န့ၣ်လီၤ. ဝံၤဒီး အဝဲသ့ၣ် ကိးလီၤသးလၢတၢ်ကရၢကရိတဖု အိၣ်ဒီးသုးခိၣ်သုးနၢ် အိၣ်ဒီးအသုးခိၣ်ကျၢၢ် ဘၣ်ဆၣ်ဒီး အပဒိၣ်ပပှၢ်ဒီးတအိၣ်စ့ၢ်ကီးဘၣ်. အဃိသတးန့ၣ် ခီဖျိလၢပဒိၣ်ပပှၢ်တအိၣ်ဘၣ် ဒီး နကဒုးန့ၢ်ဝဲဒၣ်နတၢ်ခွဲးတၢ်ယာ်န့ၣ် နဒုးန့ၢ်တသ့စ့ၢ်ကီးဘၣ်. ဒီးနကဲ သုးမုၢ်ဒိၣ်တဖု နအိၣ်ဒီးနသုးခိၣ်ကျၢၢ် ဒီးသုးခိၣ်ကျၢၢ် ခံ တဆီတဆီဆူအဖီလာ်န့ၣ် နပဒိၣ်ပပှၢ်တအိၣ်ဘၣ်န့ၣ် မ့ၢ်ဒၣ်ကရၢတဖုလၢအဝဲ မၤဒၣ်တၢ်လၢအနီၢ်ကစၢ် မၤကဲဘျုးဒၣ်ကရၢတဖုအတၢ်ဒိၣ်ထီၣ်ထီထီၣ်န့ၣ်လီၤ. မ့မ့ၢ်လၢ အဝဲမ့ၢ်ပာ်သးလီအသးလၢအဲၣ်ပှၤကညီ အဲၣ်အပှၤကလုာ်နီၢ်နီၢ်န့ၣ် ခိၣ်နၢ်လၢအထီၣ်အသီတဂၤ ကြၢးဆိကမိၣ်က့ၤ ယၤအံၤယမ့ၢ်ပှၤကညီလီၤ. ခီဖျိယမ့ၢ်ပှၤကညီအဃိသတးန့ၣ် ယမ့ၢ်ပှၤလၢအဒိၣ်ကတၢၢ်အဃိသတးန့ၣ် ယဘၣ်ဟ့ၣ်ခီဟ့ၣ်နီၤဝဲဒၣ်ပှၤလၢတၢ်ဖီလာ်သ့ၣ်တဖၣ် ဒ်သိးဒီးပကက့ၤပာ်ဖှိၣ်မၤသကိးက့ၤတၢ်ဒီးပကညီဒီကလုာ်အဂီၢ်န့ၣ် အဝဲသ့ၣ်ခီန့ၣ် ကဘၣ် ဟံးထီၣ်မူဒါဒီးတဲနၢ်ပၢၢ်ဝဲဒၣ်အပှၤသုးမုၢ်သံၣ်ဘိဒီးသုးခိၣ်သုးနၢ်လၢတၢ်ဖီလာ်သ့ၣ်တဖၣ်န့ၣ်လီၤ. အဒိ နကဲထီၣ်ဝဲဒၣ် သုးခိၣ်ကျၢၢ်တဂၤလံလၢတၢ်ကရၢကရိတခါန့ၣ်အဖီခိၣ် နမ့ၢ်တထံၣ်ဆိဝဲဒၣ်တၢ်ဝဲန့ၣ် ပှၤလၢခံတဂၤန့ၣ် မ့ၢ်ဟဲထီၣ်န့ၣ် ကလဲၤဒၣ်ကျဲအဝဲအံၤ တပကၠီၣ်ဝံၤတပကၠီၣ် တပကၠီၣ်ဝံၤတပကၠီၣ်လီၤ. ခီဖျိလၢနလဲၤတပကၠီၣ်ဝံၤတပကၠီၣ်အဃိသတးဒီး နတၢ်ဆိကမိၣ်လၢနကဟဲက့ၤပာ်ဖှိၣ်မၤသကိးတၢ်ဒီး ကညီဒီကလုာ်အဂီၢ်န့ၣ် တၢ်သ့ၣ်တဖၣ်န့ၣ်တအိၣ်ဘၣ်. ဒီး ခိၣ်နၢ်လၢအဂ့ၤကတၢၢ် လၢအအိၣ်လၢတၢ်ကရၢကရိ လၢအလီၤမုၢ်လီၤဖးတဖုဒီးတဖုအပူၤန့ၣ် လၢအဝဲသ့ၣ်မ့ၢ်ထီၣ်ဝဲဒၣ်လၢအဒိၣ်ကတၢၢ်တဂၤန့ၣ် ကြၢးဆိကမိၣ်ဝဲယၤအံၤပှၤကညီလီၤ. ယကဘၣ်ဃုကျဲဒ်သိးဒီး ယကဟဲက့ၤမၤသကိးက့ၤတၢ်ဒီး ယကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. အဝဲမ့ၢ်ဝဲဒၣ် ခိၣ်နၢ်လၢအဂ့ၤကတၢၢ် ကြၢးဆိကမိၣ်ဒီးကွဲးတ့ၢ်အတၢ်စံၣ်စိၤတဲစိၤလၢအဂ့ၤန့ၣ်လီၤ. ဘၣ်ဆၣ်ဒီး ပမ့ၢ်ဘၣ်ကွၢ်က့ၤခဲခဲအံၤန့ၣ် ပယီၤထီၣ်ဟံးန့ၢ်တၢ်စိတၢ်ကမီၤဖးယံာ်လံ, ဒီးထံဖိကီၢ်ဖိန့ၣ်သံဝဲဒၣ်အါမးလံ, ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်အါမးလံန့ၣ် ပထံၣ်ဝဲဒၣ်တလီၢ်လီၢ်ကိးမုၢ်နံၤကိးမုၢ်နံၤန့ၣ် ပကွၢ်လီၤဝဲဒၣ်တၢ်ကစီၣ်န့ၣ် ပထံၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ပကညီအိၣ်ဒံးဝဲဒၣ်အါဖုလၢအလီၤမုၢ်လီၤဖးသ့ၣ်တဖၣ်န့ၣ် တထံၣ်ဝဲဒၣ်တၢ်သ့ၣ်တဖၣ်အံၤဘၣ်ဒီး တဂဲၤဆၢထၢၣ်ထီဒါသုးမီၤစိရိၤဒံးဘၣ်. ခီဖျိသးလၢကျဲဒ်လဲၣ်ဒ်လဲၣ်န့ၣ် ပနၢ်တပၢၢ်ဘၣ်န့ၣ်လီၤ. ဒီး ယစံးလၢပယီၤထီၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤအဝဲအံၤန့ၣ် မ့ၢ်တၢ်အဂ့ၤ ဒီးမ့ၢ်တၢ်ခွဲးတၢ်ယာ်လၢအဂ့ၤကတၢၢ်န့ၣ် ဘၣ်မနုၤအဃိလဲၣ်. ခဲကနံၣ်န့ၣ် ပယီၤအဂံၢ်အဘါလီၤစၢ်လံ, ဒီးပကတဲလၢပယီၤန့ၣ် ဆူလံ ထံဖိကီၢ်ဖိန့ၣ် နၢၤဝဲလံအဃိသတးန့ၣ် ပတဲဝဲဒၣ်ဘူးန့ၣ်လီၤ. ဒီးပသုးမုၢ်ဒိၣ်လၢအလီၤမုၢ်လီၤဖးသ့ၣ်တဖၣ်န့ၣ် မ့ၢ်ဂဲၤဆၢထၢၣ်ခဲအံၤတဘျီဃီန့ၣ် တၢ်ဝဲန့ၣ်ကမ့ၢ်ဝဲဒၣ်တၢ်မၤနၢၤဖးဒိၣ်ဖးဒိၣ်လၢ ပတမံမီၢ်ဒီး ပတထံၣ်စိဘၣ်န့ၣ်လီၤ. ဒီး ပကြၢးလၢပခိၣ်ပနၢ်သ့ၣ်တဖၣ်န့ၣ် ကွၢ်ဆိကမိၣ်တၢ်ထီထီလၢခံတစိၤလၢဖိလံၤသ့ၣ်တဖၣ် ကဒိးန့ၢ်ဘၣ်ဝဲဒၣ် ပထံသဘျ့ကီၢ်သဘျ့န့ၣ်လီၤ. ပမ့ၢ်တဂဲၤဆၢထၢၣ်ဒုးလၢဆၢကတီၢ်အဝဲအံၤဘၣ်န့ၣ် မုၢ်တနံၤန့ၣ် ပယီၤအဂံၢ်အဘါမ့ၢ်ဆူၣ်ထီၣ်န့ၣ် ကဒုးထီဒါပှၤအသီတဘျီန့ၣ် တၢ်ဝဲန့ၣ်န့ၣ် လီၤတံၢ်န့ၣ် ပတဲဘူးဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်ဘၣ်ကွၢ်က့ၤခဲကနံၣ်န့ၣ် ပယီၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤန့ၣ် ပမ့ၢ်ကွၢ်လၢ ဆ့ကီၢ်စဲၣ်သ့ၣ်တဖၣ်န့ၣ် ခးဝဲဒၣ်ဆ့ အခူအဝ့ၢ်န့ၣ် ကဲထီၣ်ဝဲဒၣ်အါမးဒီးပထံၣ်လီၤ. ဘၣ်ဆၣ်ဒီး ခီဖျိလၢ ပယီၤခးဝဲဒၣ်ဆ့အကီၢ်စဲၣ်သ့ၣ်တဖၣ်န့ၣ် ဆ့န့ၣ်ထီဒါအီၤက့ၤ, ဒီးကလုာ်ဒူၣ်အါဖုထီဒါအီၤအဃိသတးန့ၣ် လၢပဝဲဒၣ်ဟီၣ်ကဝီၤပူၤန့ၣ် ကမၤဝဲဒၣ်ဒူဒူတဲာ်တဲာ်ဖျုးဖျုးန့ၣ် အဲၣ်ဒိးမၤဝဲဘၣ်ဆၣ်ဒီး အဂံၢ်အဘါ တတုၤထီၣ်ထီၣ်ဘးခဲလၢာ်ဘၣ်န့ၣ်လီၤ. ဒီးကြၢးစ့ၢ်ကီးလၢပ ခိၣ်ပနၢ်လၢ အဒိၣ်အထီသ့ၣ်တဖၣ် ဒီးပကညီတၢ်ကရၢကရိလၢအလီၤမုၢ်လီၤဖးလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် ပမ့ၢ်ကွၢ်ဆိကမိၣ်က့ၤတၢ်လၢအပူၤကွံာ် လၢပယီၤန့ၣ် အဂံၢ်အဘါဆူၣ်ဒံးအဆၢကတီၢ်န့ၣ် ဖဲအမၤဝဲဒၣ် ထံတၢ်စွ့လၢအမ့ၢ်ဝဲဒၣ် တဲာ်လံတၢၢ်န့ၣ် မၤဝဲဒၣ်ကညီဖိန့ၣ် အၢအၢသီသီလီၤ. ဒီးပကညီဖိန့ၣ် ဘၣ်သံဘၣ်ပှၢ်လၢတၢ်ကလီကလီပူၤ လၢတၢ်ကမၣ်တအိၣ်နီတမံၤဘၣ်န့ၣ် အိၣ်ဝဲဒၣ်အါမးလီၤ. တၢ်ဝဲန့ၣ် ကြၢးလၢ ပခိၣ်ပနၢ်လၢခဲခဲအံၤတစိၤဒီး ပက့ၤကွၢ်ဆိကမိၣ်က့ၤ, ဒီးပယီၤန့ၣ် မၤဝဲဒၣ် ထံတၢ်စွ့တဲာ်လွံၢ်တဲာ်ဝံၤအလီၢ်ခံဒီး ပကိရမးတဲာ်လွံၢ်တဲာ်န့ၣ် မၤဝဲဒၣ်အၢအၢသီသီစ့ၢ်ကီးလီၤ. ဝံၤဒီး ဖဲထီၣ်ဟံးန့ၢ်ဝဲဒၣ်တၢ်လီၢ်တခါဝံၤတခါဒီး ခီဃီၤဝဲဒၣ်ဆူမုၢ်ထီၣ်တဲာ်လွံၢ်တဲာ်န့ၣ်လီၤ. ဒီးခီမုၢ်ထီၣ်တဲာ်လွံၢ်တဲာ်န့ၣ် ပဝဲဒၣ်ကညီဖိသ့ၣ်တဖၣ်န့ၣ် ပဘၣ်ကဲထီၣ်ဝဲဒၣ်ပှၤဘၣ်ကီဘၣ်ခဲန့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤ, ဒီးတကးဒံးဘၣ်န့ၣ် ပဟဲတုၤလၢထံသၢဘ့ၣ်ကီၢ်သၢဘ့ၣ်လီၤ. ဒီးလၢပယီၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲအံၤအဖီခိၣ်န့ၣ် ပမ့ၢ်အိၣ်ဒ်အံၤ, ပမ့ၢ်ကွၢ်ဒိၣ်ဒ်အံၤ, ပှၤလၢအဒုးတနီၤဒီးဒုး, ပှၤလၢအအိၣ်ဒ်န့ၣ်တနီၤဒီးအိၣ်န့ၣ် ကကဲမ့ၢ်ထီၣ်ဝဲဒၣ်တၢ်ဂံၢ်စၢ်ဘါစၢ်လၢပပှၤကလုာ်အဂီၢ်န့ၣ်လီၤ. အဃိသတးန့ၣ် ကညီလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် ပကသမံသမိးလီၤက့ၤပသး, ဒီးပကကွၢ်ဆိကမိၣ်လီၤက့ၤ ပပှၤကလုာ်အတၢ်လဲၤကျဲ, ဒ်သိးဒီး ခါဆူညါ ပကအိၣ်က့ၤဒီးတၢ်သဘျ့, ပကအိၣ်က့ၤဒီးနီၢ်ကစၢ်တၢ်ပၢလီၤပသးန့ၣ်လီၤ. ပမ့ၢ်တဂဲၤဆၢထီၣ်ဘၣ်န့ၣ် ပမ့ၢ်အိၣ်လၢတဘိၣ်တလိာ် ပဒဲတဒု, ဒီးပမၤဒၣ်ပနီၢ်ကစၢ် တၢ်ဘၣ်ဘျုးဘၣ်ဖှိၣ်အဝဲန့ၣ် ခါဆူညါန့ၣ် ပပှၤကလုာ်န့ၣ် ကဘၣ်ကီဘၣ်ခဲ, ဒီးကဘၣ်ကဲထီၣ်ဝဲဒၣ်ပှၤကလုာ်ဂၤဒီး ပကဘၣ်ဒိးပၢဒိးဆှၢလီၤပသးလၢ ကလုာ်ဂၤအတၢ်တီခိၣ်ရိၣ်မဲအဖီလာ်န့ၣ် တၢ်ဝဲန့ၣ်န့ၣ် မ့ၢ်ဝဲဒၣ် တၢ်ဆိကမိၣ်လၢပပှၤကလုာ်ကခါထီၣ်အခီၣ် လၢကျဲအဝဲအံၤန့ၣ်လီၤ. ဒီးလၢကျဲအဒံးအဃိသတးန့ၣ် ခိၣ်နၢ်အါဂၤထံၣ်သ့ၣ်ညါဝဲဒၣ်လၢပကတုၤဆူ ကလုာ်ဂၤတၢ်တီခိၣ်ရိၣ်မဲပှၤအဃိသတးဒီး ခိၣ်နၢ်အါဒံအါဂၤဂဲၤဆၢထၢၣ်လၢတၢ်သူၣ်အိၣ်သးအိၣ်, ဒီးသုးမုၢ်သံၣ်ဘိအါဒံအါဂၤဟ့ၣ်လီၤကွံာ်အသးသမူ, ဒီးထံဖိကီၢ်ဖိအါဒံအါဂၤ ထံဖိကီၢ်ဖိအိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤ, ဆီၣ်ထွဲမၤစၢၤအီၤန့ၣ် မ့ၢ်ဝဲဒၣ်တၢ်ဂံၢ်စူၤဖးဒိၣ်ဖးဒိၣ်န့ၣ်လီၤ. ပထံၣ်သ့ၣ်ညါလီၤ. ဘၣ်ဆၣ်ဒီးပသုးမုၢ်ဒိၣ်လၢအလီၤမုၢ်လီၤဖးသ့ၣ်တဖၣ်န့ၣ် မ့ၢ်ဂဲၤဆၢထၢၣ် ခဲအံၤတဘျီဃီ, ပမ့ၢ်သံဒီးပကသံဝဲဒၣ်ခဲအံၤတဘျီ, ခါဆူညါဒီးပဖိပလံၤန့ၣ် ကအိၣ်ဘၣ်က့ၤဒီးတၢ်ခွဲးတၢ်ယာ်လၢအဂ့ၤန့ၣ်လီၤ. ပမ့ၢ်တဂဲၤဆၢထၢၣ်ဘၣ်ခဲခဲအံၤဘၣ်န့ၣ် တၢ်လီၢ်တၢ်ကျဲလၢပယီၤပၢဝဲနံၣ်ခဲအံၤသ့ၣ်တဖၣ်န့ၣ် ခါဆူညါန့ၣ် ပယီၤန့ၣ် ကဒိၣ်စိရူၢ်လီၤ. ဒီးပယီၤကဒိၣ်စိရူၢ်အဃိသတးန့ၣ် ပဝဲဒၣ်ကညီဖိန့ၣ် ပကဘၣ်အိၣ်ဒၣ်လၢ ပယီၤသ့ၣ်တဖၣ်အစုဒုၣ်တီၤအဖီလာ်န့ၣ် အဝဲမ့ၢ်ဝဲဒၣ် ယနီၢ်ကစၢ်ဒၣ်ယဲ ယဟ့ၣ်ထီၣ်ယတၢ်ထံၣ်န့ၣ်လီၤ. ဒီးခဲခဲအံၤန့ၣ် ပယီၤန့ၣ် စူဝဲဒၣ်လံ, ပမ့ၢ်တဲလၢတၢ်ကတိၤလၢာ်ဒံး, ဘၣ်ဆၣ်ဒီးအဝဲဂုာ်ကျဲးစၢးဝဲဒၣ် သပှၢ်ပှၢ်လၢသးအီၣ်သူလီၤ. ဒီးဂုာ်ကျဲးစၢးဘၣ်ဆၣ်သနာ်က့န့ၣ် တမ့ၢ်လၢကဂုာ်ကျဲးစၢးဝဲကန့ၢ်ထဲန့ၣ်ဘၣ်. ပသုးမုၢ်ဒိၣ်န့ၣ် တသ့ဖဲအသ့မ့ၢ် ပဆၢထီဒါအီၤန့ၣ် တနံၤဒီးတနံၤန့ၣ် ပနၢ်ဟူဘၣ်လီၤ. အဝဲသ့ၣ်ခးဝဲဒၣ်ပယီၤန့ၣ် သံဝဲဒၣ်ကိးမုၢ်နံၤလီၤ. အဃိသတးန့ၣ် တၢ်ဆၢကတီၢ်ဂ့ၤဝဲဒၣ်လၢပကညီဒီတကလုာ်အလီၢ် ပကြၢးအိၣ်ဃူအိၣ်ဖိးဒီးမၤန့ၢ်က့ၤပတၢ်လီၢ်တၢ်ကျဲ, တၢ်လီၢ်တၢ်ကျဲလၢပယီၤထီၣ်သ့ၣ်တဖၣ်န့ၣ် ပဘၣ်မၤန့ၢ်လီၤ. ပမ့ၢ်တမၤန့ၢ်က့ၤဘၣ်ဒီး ခါဆူညါန့ၣ် ပကလဲၤအိၣ်လဲၤအိၣ်ဆိးဖဲလဲၣ်, ပကလဲၤဖံးအီၣ်မၤအီၣ်ဖဲလဲၣ်, တကးဒံးဘၣ်န့ၣ် ပထံဖိကီၢ်ဖိန့ၣ် တနံၤဒီးတနံၤန့ၣ် အါထီၣ်ဂီၢ်ထီၣ်ဝဲဒၣ်ရူၢ်လီၤ. တၢ်လီၢ်တၢ်ကျဲလၢပကလုၢ်အီၣ်နီၢ်ခိသးသမူအဂီၢ်န့ၣ် တၢ်သ့ၣ်တဖၣ်န့ၣ် အ့ၣ်လီၤစှၤလီၤဝဲဒၣ်ရူၢ်အဃိသတးဒီး ကြၢးလၢကညီသုးမုၢ်ဒိၣ်လၢအလီၤမုၢ်လီၤဖးသ့ၣ်တဖၣ်န့ၣ် ကွၢ်ထံဆိကမိၣ်က့ၤတၢ်အဝဲဒီး ပကြၢးဟံးန့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢပယီၤထီၣ်ဟံးန့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ဂဲၤဆၢထၢၣ်မၤဝဲဒၣ်လၢတဘျီညါအံၤန့ၣ် ပသ့ၣ်ညါဘၣ်လၢ တၢ်ကဲဘျုးကဲဖှိၣ်ကအိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးပမ့ၢ်တဂဲၤဆၢထၢၣ်လၢဆၢကတီၢ်အဝဲအံၤဘၣ်အဃိသတးဒီး ပကရၢလၢအလီၤမုၢ်လီၤဖးသ့ၣ်တဖၣ်အံၤန့ၣ် မုၢ်နံၤခံကတၢၢ်န့ၣ် ပကဘၣ်ကဲထီၣ်ဒၣ်ပယီၤလီၤ. ပမ့ၢ်တကဲထီၣ်ဘၣ် ပယီၤအတၢ်ကရၢကရိဘၣ်ဒီး ပတၢ်ကရၢကရိအဝဲန့ၣ် လၢ အအိၣ်လီၤဖးသ့ၣ်တဖၣ်န့ၣ် ပကဘၣ်ပာ်လီၤကွံာ်ဝဲဒၣ် ပတၢ်ကရၢကရိအဝဲဒီး ပတၢ်ကရၢကရိအဝဲန့ၣ် ကလီၤမုၢ်လီၤဖးဝဲဒၣ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲက့ၤလၢခံကတၢၢ်ဒ်လီၤ. ပတၢ်ကရၢကရိလၢအအိၣ်ဆၢထၢၣ်လၢမုၢ်မဆါတနံၤလၢအလီၤမုၢ်လီၤဖးသ့ၣ်တဖၣ်န့ၣ် ပဖီတၢၣ်တအိၣ်ဘၣ်. ပတၢ်ကဲဘျုးကဲဖှိၣ်ဒုး လၢပှၤတဒူၣ်တထၢအဂီၢ်လၢဟီၣ်ကဝီၤ လၢပပၢအီၤန့ၢ်သုတၢ်ကဲဘျုးကဲဖှိၣ်အိၣ်, ဘၣ်ဆၣ်ဒီးဖီတၢၣ်လၢပကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်အဂီၢ်န့ၣ် ပဖီတၢၣ်တအိၣ်ဘၣ်. ဖီတၢၣ်န့ၣ်သံကွံာ်ဝဲဒၣ်လီၤ. ခီဖျိလၢဖီတၢၣ်သံကွံာ်ဒံးအဃိသတးန့ၣ် မ့ၢ်စ့ၢ်ကီး တၢ်ဂံၢ်စၢ်ဘါစၢ်လၢပှၤလၢခံတစိၤကဟဲဒီးကဖီၣ်ထီၣ်က့ၤဝဲဒၣ် ပခိၣ်ပနၢ်လၢညါသ့ၣ်တဖၣ်ဒါလီၤဝဲဒၣ် ပတၢ်ပၢၢ်ဆၢအကျဲလၢအမ့ၢ်ဝဲဒၣ် ထံသဘျ့ကီၢ်သဘျ့ ကညီကီၢ်အံၤ ကညီကဘၣ်ပၢဝဲန့ၣ် အဝဲမ့ၢ်ဝဲဒၣ်တၢ်ဂံၢ်စၢ်ဘါစၢ်လၢပှၤလၢခံတစိၤအဂီၢ် ကဟံးထီၣ်ဖီၣ်ထီၣ်မူဒါန့ၣ်လီၤ. အဃိသတးန့ၣ် ကရၢလၢအလီၤမုၢ်လီၤဖးသ့ၣ်တဖၣ်န့ၣ် မ့ၢ်ဟဲက့ၤပာ်ဖှိၣ်ထီၣ်အသးတဖုဃီ ဒီးအိၣ်ဒီးတၢ်ပညိၣ်တမံၤဃီ, ပှၤလၢခံတစိၤန့ၣ် မ့ၢ်ဟဲန့ၣ် အတၢ်ဆိကမိၣ်န့ၣ် ကအိၣ်ဒၣ်လၢပှၤကလုာ်အတၢ်မိၣ်န့ၢ်သးလီဘၣ်ဃးဒီးထံသဘျ့ကီၢ်သဘျ့ လၢကညီနီၢ်ကစၢ်ကပၢလီၤအသးန့ၣ် အဝဲန့ၣ်အခူၣ်နူာ်ပူၤန့ၣ် ကအိၣ်ဒၣ်ဒ်န့ၣ် ကိးဒ်နီၢ်ဂၤဒဲးလီၤ. အဃိသတးန့ၣ် ခိၣ်နၢ်လၢအအိၣ်လီၤမုၢ်လီၤဖးသ့ၣ်တဖၣ်အံၤန့ၣ် လၢအဝဲသ့ၣ်ထီၣ်သီသ့ၣ်တဖၣ်န့ၣ် ကြၢးလၢဆိကမိၣ်ဝဲ ယကဘၣ်ဟဲက့ၤမၤသကိးက့ၤတၢ်ဒီးယခိၣ်ယနၢ်လီၤ. ယအိၣ်ဒၣ်တၢ်ကရၢကရိတဖုဒ်အံၤန့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်. ဒီး ယမ့ၢ်အိၣ်ဒ်အံၤယံာ်ယံာ်န့ၣ် ယပှၤကလုာ်န့ၣ် အဂံၢ်အဘါကစၢ်လီၤ. အဃိသတးန့ၣ် အဝဲသ့ၣ်န့ၣ် ကဘၣ်နၢ်ပၢၢ်ဒီးထံၣ်စိဝဲဒီး ဃုက့ၤကျဲလၢကဟဲက့ၤပာ်ဖှိၣ်မၤသကိးက့ၤတၢ်လီၤ. ဒီး တၢ်လီၢ်တၢ်လၤလၢနကဲဝဲဒၣ် သုးခိၣ်ကျၢၢ်မ့ၢ်ဂ့ၤ သုးခိၣ်ကျၢၢ်ခံမ့ၢ်ဂ့ၤ ဆၣ်ဧိၤဖီဧိၤလၢပှၤတီၣ်ထီၣ်နၤသ့ၣ်တဖၣ်န့ၣ် နမ့ၢ်ဆိကမိၣ်န့ၣ် မ့ၢ်ဒၣ်တၢ်ကလီကလီလၢ တစိၤလၢဟီၣ်ခိၣ်လီၤ. ဘၣ်ဆၣ်ဒီးနမ့ၢ်ဂဲၤဆၢထၢၣ် ဟဲက့ၤမၤသကိးက့ၤတၢ်ဒီးပပှၤကလုာ်နီၢ်နီၢ်န့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်လၤကပီၤ ဒိၣ်န့ၢ်ဒံးနအိၣ်ဒီးလီၢ်ဒီးလၤ မ့ၢ်ဝဲဒၣ်တၢ်လၤကပီၤလၢနပှၤကလုာ်ကယူးယီၣ်ပာ်ကဲနၤ ဒိၣ်န့ၢ်ဒံးနအိၣ်ဒီးဆၣ်ဧိၤဖီဧိၤလၢနဖံးဘၣ်ခိၣ်န့ၣ်လီၤ. ဒီးအဃိသတးန့ၣ် တၢ်လၢခံကတၢၢ်န့ၣ် ယတဲဝဲဒၣ်န့ၣ် မ့ၢ်ဝဲဒၣ်တၢ်ခွဲးဂ့ၤယာ်ဘၣ်လၢပဝဲဒၣ်ကညီဖိအဂီၢ်လၢ ပကဘၣ်ဂဲၤဆၢထၢၣ်လၢမုၢ်မဆါတနံၤလီၤ. ပမ့ၢ်တဂဲၤဆၢထၢၣ်သၢဖျၢၣ်ဘၣ်ဒီး မုၢ်တနံၤန့ၣ် ပပှၤကလုာ်န့ၣ် ကလီၤဘံၣ်လီၤဘၢဝဲဒၣ်သပှၢ်ကတၢၢ်န့ၣ် အဝဲမ့ၢ်ဒၣ် ယနီၢ်ကစၢ်ဒၣ်ဂၤ ယတၢ်ထံၣ်စိန့ၣ်လီၤ. ဒီးတၢ်တဲလၢအဝဲန့ၣ်မ့ၢ်ဒၣ် ယနီၢ်ကစၢ်တဂၤ ယတၢ်ဟ့ၣ်ထီၣ် ယတၢ်ထံၣ် ယတၢ်ဆိကမိၣ်လီၤ. မ့တမ့ၢ်တၢ်ကဲဘျုးကဲဖှိၣ်ဘၣ်ဆၣ်သနာ်က့န့ၣ် ကမ့ၢ်ဒၣ် တၢ်တဲလၢ အဟဲထီၣ်လၢကလံၤကျါဒီးမ့ၢ်ဒၣ်တၢ်တဲမုာ်နၤတခါန့ၣ်လီၤ. ဒီးလၢခံကတၢၢ်န့ၣ် ယဆၢဂ့ၤဆၢဝါယပှၤကလုာ်ကညီဖိကိးဒ်နီၢ်ဂၤဒဲးလၢ ဒိကနၣ်ဝဲဒၣ်ယတၢ်တဲအဝဲအံၤန့ၣ် မ့ၢ်ကဲဘျုးဒီးပက စိာ်မူအခါဆူညါဒီးပက မၤဒိၣ်ထီၣ်ထီဒီး မ့ၢ်တကဲဘျုးဘၣ်ဒီးပက ဟံးဃာ်ဒီးဘှီဂ့ၤထီၣ်က့ၤအီၤန့ၣ်လီၤ. မ်တၢ်တံၤတၢ်တီအကစၢ် ကဆိၣ်ဂ့ၤယပှၤကလုာ်ကညီဖိကိးဒ်နီၢ်ဂၤဒဲးန့ၣ်တက့ၢ်.